တူၢ်လိာ်မုာ်ဘၣ်ပှၤဒိကနၣ်တၢ်ဖိကိးဂၤဒဲး, ယဲနီၣ်ပျဲၢ်စ့, ခဲအံၤန့ၣ် ကတဲပၠးဝဲဒၣ်တၢ်တဲပူ အခိၣ်တီမ့ၢ်ဝဲ တၢ်အူဒီးသမါအဂ့ၢ်န့ၣ်လီၤ. တၢ်တဲပူတခါအံၤ ဘၣ်တၢ်ဟံးန့ၢ်အီၤလၢ Freedom Treasure YouTube Channel န့ၣ်လီၤ. တၢ်စံးဝဲဒၣ်လၢပျၢၤတဘျီန့ၣ်, တၢ်အူအိၣ်ဝဲဒၣ်တဒူၣ်လီၤ. အဝဲအိၣ်လၢဖီသးတထူၣ်အခံဒီး, အီၣ်ဝဲဒၣ်ဖီသးလၢအဂီၢ် ဃဲၤဒီးသံကစဲအံၤကိးနံၤဒဲးလီၤ. ဘၣ်တနံၤန့ၣ်, သမါတဘိဟဲဃီၤဝဲလၢဖီသးတထူၣ်ခီၣ်ထံးဒီး, ဟ့ၣ်တၢ်မၤစၢၤလၢတၢ်အူအအိၣ် လၢကတလီၤန့ၢ်အီၤဖီသးတနီၤန့ၣ်လီၤ. ဖဲန့ၣ်တၢ်အူန့ၣ်သးခူဒိၣ်မးလၢကမၤစၢၤအီၤတကးဒံးဘၣ်အမဲာ်ညါ, တဲစ့ၢ်ကီးသမါန့ၣ် လၢကက့ၤဆူဖီသးတနီၤဆူအဟံၣ်လၢအမါအဂီၢ်န့ၣ်လီၤ. သမါန့ၣ်က့ၤဆူဝဲဒၣ်ဖီသးလၢအမါအဂီၢ်န့ၣ်လီၤ. ဖဲအမါန့ၣ် အီၣ်ဖီသးအဖၢမုၢ် စံးဘၣ်အဝၤလၢ ယဘၣ်သးအီၣ်ဝဲဒၣ်တၢ်အူအသးဖျၢၣ်န့ၣ်လီၤ. လၢတၢ်န့ၣ်အဃိ, မၢဝဲအဝၤလၢကလဲၤဟံးန့ၢ်တၢ်အူတဒူၣ်န့ၣ်အသးဖျၢၣ်, မ့တမ့ၢ်န့ၣ်န့ၣ်ဘၣ်ဒီး အကသံဝဲဒၣ်န့ၣ်လီၤ. မ့မ့ၢ်လၢအဝၤသမါတခီ, တူၢ်ဘၣ်ဝဲတမုာ်ဘၣ်လၢကမၤဘၣ်ဝဲဒ်အံၤအမါမၢအီၤဘၣ်ဆၣ်, ဘၣ်အၢၣ်လီၤမၤပိာ်ထွဲဝဲအမါအတၢ်လိၣ်ဘၣ်န့ၣ်လီၤ. လၢမုၢ်ဆ့ၣ်ထီၣ်တနံၤဒီး, သမါန့ၣ် လဲၤဝဲလၢတၢ်အူအအိၣ်ဒီး, ကွဲအိၣ်သကိးတၢ်အူန့ၣ်ဆူအဟံၣ်လီၤ. ဖဲန့ၣ် တၢ်အူန့ၣ်ပိာ်ထီၣ်အခံလၢ တၢ်သူၣ်ဖှံသးညီအပူၤလီၤ. ဖဲအဝဲသ့ၣ်လဲၤတုၤလၢထံခၢၣ်အသးဆၢကတီၢ်, သမါန့ၣ်ထိၣ်လီၤဆူအသးလၢထံအဖီလာ်ဒီး, တဲဘၣ်တၢ်အူန့ၣ်လၢအတၢ်ကူၣ်ခဲလၢာ်န့ၣ်လီၤ. ဖဲန့ၣ်အခါ, တၢ်အူန့ၣ်လၢတၢ်ပလီၢ်ပဒီအပူၤတဲဆၢအီၤ, အိၣ်, ယပာ်တ့ၢ်ယသးဖျၢၣ်န့ၣ်လၢသ့ၣ်ခံလီၤ. နမ့ၢ်လီခီယသးဖျၢၣ်အံၤန့ၣ်, နကဘၣ်က့ၤဆှၢက့ၤယၤလီၤ. ဒီးသမါန့ၣ်က့ၤဆှၢက့ၤအီၤလီၤ. တဘျီဃီဖဲန့ၣ်, တၢ်အူန့ၣ်စံးထိၣ်လၢသ့ၣ်ခံဒီးတဲသမါ, နမ့ၢ်သမါတဘိလၢအအၢဒိၣ်မးလၢဟီၣ်ခိၣ်ချၢအံၤလီၤ. ယကမၤဒိၣ်မးလၢယနာ်အီၤပှၤဒ်သိးနၤအံၤလီၤ. ပူဖိတဖျၢၣ်အံၤ ဒုးသ့ၣ်နီၣ်ထီၣ်ပှၤလၢ ပှၤလၢအဘူးဒီးနၤ, ပှၤလၢနအဲၣ်ဘၣ်အီၤသ့ၣ်တဖၣ်န့ၣ်, ဘၣ်သ့ၣ်သ့ၣ်ကမ့ၢ်နဒုၣ်နဒါလၢအအၢကတၢၢ်သ့ဝဲဒၣ်လီၤ. လၢတၢ်န့ၣ်အဃိ, ပလီၢ်နသကိးဆၢကိးကတီၢ်တက့ၢ်. ပစံးဘျုးစံးဖှိၣ်ဘၣ်ပှၤဒိကနၣ်တၢ်ဖိကိးဂၤဒဲး, သုမ့ၢ်ထံၣ်ဝဲဒၣ်ပူတခါအံၤကဲဘျုးန့ၣ်ဒီး, မ်သုက like and share ဒ်သိးပကမၤဂ့ၤထီၣ်ခါဆူညါန့ၣ်လီၤ. မ်ယွၤအတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်သုကိးဂၤဒဲးန့ၣ်တက့ၢ်. တၢ်ဘျုး.